တၢ်နီၤ ဒဲမၤဒဲဒဲဟဲနီၤ တၢ်မၤယဲ မၤယဲနီၤ ထံဘိယဲနီၤ ဘုတၢ်မုၢ်ယဲနီၤ မၤယဲ ဒီးညါနီၤ အကဲ တဂၤယံမး ကဲ ကဲမၤဒိၣ်မး ခံမး မၤလုၢ် ခါမူအဂီၢ် ဂီၢ် ခံခူ ခံခူ ဘၣ်ဃိဝံၤလီၤ ဝါ ပျိစိဘူၣ်နီၤ ဘဲတမီၤလီၤနီၤ ဘဲ တီၤဒ်ဘဲတမီၤလီၤ အဂၤတခုဘၣ်လၢၤဘၣ် တမီၤ အမီၤယါမီၤအံၤ အီၤယါအံၤ ဘၣ်ဒီး ဘၣ်ဒီး လူၤဃ့ဒီး ပှၤဂ့ၤဘၣ်လၢပှဲၤ အမၤဒီးအညၣ်တလီၤယၤဒီး အံၤအသိ ယၤအသိလိၤ နကတၢ်သိဒ်လၢပှၤယဲ နဝဲတလီၤ ဘၣ်ဆိက့မး ပှၤဖိတမံၤကီးလၢ တဲဂ့ၤယဘၣ် ဘဲနၤကီးနီၤဖိနီၤ တမံၤကီးလၢမၤဆိတမံၤကီး ဒီပုၢ်ဒီဝဲၢ် ဘဲနၤကီး ဘဲတဲဘဲလီၤမး ခီ နီၢ်တဘဲတဲ နီၢ်တဘဲတဲဘဲဝဲဒၣ်တမုာ်ယဘၣ်မ့ၢ်ဧါ တၢ်ဘဲတဲဘဲလီၤန့ၣ် ဆၢဒၣ်ဟဲဘၣ်ပိနီၤ ယပျ့ၤဘိဒီး လၢအတီၢ်အဘူးလီၤလဲၣ် ဘဲကီးမီၢ်လံ အယံၤမးန့ၣ်မးနီၤ ကျိလဲၣ် ကီနီၤ ဖီလၢ ဘဲအံၤလီၤဘၣ် ဘဲ အကဲမ့ၢ်လၢ ဘၣ်တခါမးယၤ နကိးဒိၣ်တၢ်ဒီးဖီန့ၣ် တဲ အံၤဒိၣ်ထံဘၣ်ဝဲ ယဖီ ယဖီ ယသးပနီၣ်တ့လၢခံဝဲ ယတ့အလီၢ်ခံ အနီၢ်ဘၣ်ဃ့ အဝဲနီၢ်ကီၢ်တဘိ ဘၣ်ဃ့လၢလၢမဲာ်ညါ ဘီလၢအမံလီၤ ယက့ၤတ့လီၤ မၤအညါစ့ ဖးဘဲလံဒီး ညါဒီးန့ၣ် ဖးဒဲကဘီ နဆၢနကစၢ်နကပၤ ဖးနကပၤ မၤမၤလီၤ မၤ ကလီၤယၤလီၤ ကလီၤ ကဲ ကဲလီၤမ့ၢ်လီၤမး ဝဲတၢ်သူကီ ကီ မ့ၢ်လၢနဝဲလီၤ ဘဲလီၤ တနၤလီၤ နမူထံၣ်မး ကဲ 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 ဖးယံၤ လီၤယၤဘၣ် မ့ၢ်နီၤ တဘၣ်လီၤယၤမး တဘၣ်လီၤယၤမူထံၣ် ပဒိၣ်တမူတကိးဧၢ, ဒီးလၢပအီၣ်တ့ၢ် ထံၣ်ဘၣ်သိးဒီးကိးနံၤတဘဲကီးမးလီၤ, ကဖးန့ၢ်ယွၤ, ဖဲလဲၣ်လၢမၤစံး, ဖဲလဲၣ်လၢမၤစံးလၢကဲပူၤ, လၢဆဲးန့ၣ်ကပာ်တၢ်စံးပူၤ, ဆဲးလၢကပာ်, မၤစံးလၢကဒ့ပှဲၤမနုၤလဲၣ်, ဖီဖုန့ၣ်, ကွၢ်ဘ့ၣ်ဒီး, အမ့ၢ်သၢဂၤလွံၢ်ဂၤဒီး ခီဘ့ၣ်လၢာ်, မ့ၢ်လၢကီး အကိးကတၢ်ပျဲၢ်ဒီး မၤစံးဖဲလဲၣ်, မ့ၢ်လၢကီး, မၤစံးပကိးကတၢ်ပျဲၢ် ဒီးစံးဘျုးဖဲလၢ ပစိၤသ့ၣ်တပူၤလၢညီ, ကိးဒံကိးနီၢ်လၢပှၤတကိးတကိးမူဒီး ပှၤတကိးမ့ၢ်တဘဲန့ၣ်ကီးလီၤကီးသ့ၣ်ဘၣ်, အဝဲန့ၣ် ဟဲဒ်အဖီက့ၤမၤဝဲဒၣ်ညါကိးညါကတၢၢ်, ဒီးလၢ ဒီပုၢ်ဒီဝဲၢ် ပမၤတၢ်တဲအီၤလူၤပျံၤတၢ်တိၢ်နီၢ်ကီၢ်ဖိဖီဃဲ, ဒီးတၢ်သံတနီၤတၢ်သံချီ ဘဲဒိၣ်မး, ကီးဝဲသ့ၣ်ဘၣ်, အဘဲဝဲတဲအီၤဘဲလီၤ အမ့ၢ်တဘဲဒီးတဲတဘဲဘၣ် နကဘဲအဃိန့ၣ် တၢ်ခုဘၣ်သ့ၣ်ကွၢ်လီၤ လၢခံလၢဟဲကွၢ်ဒံး တဲအါဒံး, မၤအါလီၤဒံး video ဒံးဒီး တဘျီဝဲမုၢ်ကီးဒံး, ကဲ, thank you, God bless, see you.